လၢအံၤလၢအံၤ, သ့လံာ်အီၣ်မ့ၤ တသ့လံာ်ဝဲအီၣ်မ့ၤ ဟဲလၢအမဲရကၤကီၢ် ဟဲအီၤ, ပှၤပှ့ၤဒီးအမဲရကၤကီၢ်န့ၣ် ဟဲအီၤ ဟဲဝဲကီၢ် ဟဲအီၤ, ဘၣ်သးဟဲန့ၣ်ဟဲလီၤအံၤ, ဘၣ်သးဟဲန့ၣ်ဟဲလီၤအံၤ, ဟဲဝံၤလီၤန့ၣ်ဖးဒံးလီၤအံၤ အိၣ်ဘှံးနံၤဖးဒံးလီၤအံၤ, မ့ၢ်ဟဲန့ၣ်အိၣ်ဘှံးလီၤန့ၣ် အိၣ်ဘှံးနံၤဖးဒံးလီၤအံၤ, ကၢ်အီၣ်ယၤ, ဒီးဒံၣ်ဒီးဖိဒီးတမုၢ်ဒီးတကိး, စံးဒ်မး, Oh my God. စံးဒ်မး, စံးဒ်လီၤ, သုမ့ၢ်ဘၣ်သးဟဲလၢကီၢ်ချၢန့ၣ်ဟဲ ဟဲအီၤ ပှၤမ့ၢ်အိးထီၣ်ကီၢ်ချၢန့ၣ်ဟဲအီၤ, တၢ်လီၢ်မုာ်လၢယၤ, လၢမုၢ်ဟါမုၢ်လီၤအိၣ်ဘှံးနံၤန့ၣ်, ဟးလိာ်ကွဲ, ဒီးဟးလိာ်ကွဲဒီးတမုၢ်တကိးဒီးဟံၣ်ဖိဃီဖိဒီးတမုၢ်ဒီးတကိးပှၢ်, မၤဖိသၣ်ဒုးအံၤ တၢ်မုာ်ဘၣ်အီၤ လီၤ. လၢအိၣ်လၢထံကျိဖိတဘိ, အိၣ်လၢထံကျိဖိတဘိဟဲ, ဟးလိာ်ကွဲအံၤဝဲ, မုာ်မး ကလံၤဟဲကသုသံ, ကသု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 , ကလံၤဟဲကသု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 , လၢသိၣ်လိာ်န့ၣ်, လၢတံၤထူကီၢ်တ့ၢ် လၢဘၣ်သးဟဲန့ၣ်ဟဲအီၤ, ဘၣ်လိာ်သးယီၣ်တဂ့ၤ အိၣ်လၢထံကျိဖိတဘိမုာ်မးကါယီၣ်သ့ၣ်မနၤ, ထံလ့ၣ်လိၤမး လၢထံကျိဖိကနၣ်လံဧါ, ကါသ့ၣ်မနၤ ထံလ့ၣ်လိၤဂ့ၤမး, ဘၣ်သးဟဲ, ဟီမ့ၢ်အိးထီၣ်ကီၢ်ချၢ, ခွဲးတၢ်ယၤန့ၣ် အဖိ, သုဘၣ်ကနၣ်လၢပှၤတဲတဂ့ၤ, ကါလ့ၣ်လိၤဒီး, မ့ၢ်စကိးမ့ၢ်စကၤ ကီၤလီၤဝံၤကီၤလီၤဝါ Hey bro, what's up? အနၣ်ရံၣ်ဧါ, အခံဒိၣ်မး, အခံဒိၣ်မး, မ့ၢ် online မ့ၢ် online, မ့ၢ် online, မ့ၢ် online, come here. မ့ၢ်ဘၣ် ပှၤဘၣ်နီၣ်ဒံးဧါ, ဒ်လၢ, အလၢလၢပယီၤကအီလၢသ့ၣ်, ဒ်လၢသ့ၣ်ကအီလၢဝဲ, လၢဒီပုၢ်ဝဲၢ်, ဒီပုၢ်ဝဲၢ်ဒ်အံၤလီၤက့ၤလီၤ. သ့ၣ်လဲၤအီၣ်မ့ၤ, သ့ၣ်လဲၤအီၣ်မ့ၤ. ဃံဒိၣ်ဘၣ်ယုၢ်တဒ့နၤ. နပသးဟးလိာ်ကလဲၣ်. ဒိလၣ်, ဒိလၣ်, ပာ်လီၤလၢ YouTube လီၤနီၤ. YouTube န့ၣ်, ပာ်န့ၣ် YouTube ဧါ. ယဒ့မုၣ်အိၣ်လၢမၤရံရိၤအံၤ ယဒ့မုၣ်, ဒ့မုၣ်, တၢ်လၢပှၤပာ်လီၤတၢ်န့ၣ် အဝဲဒၣ်တၢ်ဂီၤမူအဟဲကျဲန့ၣ် အကျဲအိၣ်ဝဲ, အမၤရံရိၤ Texas, နဝဲ ပာ်လီၤကိာ်ဘိဒဲး, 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 နဝဲ, နဒီး, နခိၣ်ယအီဘၣ်ဒီး ယတဲနၤဒီး ကောင်းတယ် ကောင်းတယ် အီဒီး ကောင်းတယ် ကောင်းတယ် ဘၣ်ကွၢ် လၢ ယကျၢ်ကံ ယကျၢ်ကံ ကံတတၢ်ဘၣ်လီၤ ယကျၢ်ကံမ့ၢ်လဲၤတတၢ်ဒီး အီၣ်ဘၣ်ထီၣ်ညၣ် ထီၣ်မံညၣ်လီၤဝဲ မ့ၢ်လဲၤတတၢ်ဒီး အီၣ်ဘၣ်ထီၣ်မံညၣ်လီၤဝဲ လဲၤတခွဲအညၣ်လီၤ တကိးတအိၣ်လၢၤယဘၣ် မ့ၢ်သ့န့ၣ် ဒိဆါလီၤဘ့ၣ်ဒံးပှၤကွံာ်ဒီး ထွဲ ကနီၤမၤလံနံၤလီၤယၤ ထွဲ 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 နဆဲးနီၤလၢမၤ နဆဲးနီၤ နံၤမး ဘၣ်မၤဒဲး ဘၣ်မၤဒဲး ဝဲ ဘၣ်ကွၢ်ယၤဒီး နမ့ၢ် မၤကယီကယီဖိသၣ် နကစူၤဒီး ယဲလိၤ ဖုမ့ၢ်ချ့ယဲဝဲဒီး ယဲလိၤဒီး ဖုကဲဝဲဒီး ခိၣ်ကနၣ် ယဲလိၤ ဝဲ ဝဲ တၢ်န့ၣ် ကတၢ်တမီၢ်လံ မ့မ့ၢ်ချ့ယဲဝဲဒီး ယဲလိၤ ပှၤခံဒုသ့ၣ်စုဝဲ က့ၤအိၣ်ခိးလီၤလၢလဲၣ် အန့ၣ်ကပျးသ့ဒီး ဝဲ ယဲလိၤ ကကန့ၣ် ကတၢ်ကတၢ်ဘၣ်ဖုထံကီးလီၤ အကတၢၢ်ပှၤယံၤဘၣ်သ့ ကဲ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  စးလီၤနီၤ မ့မ့ၢ်ချ့ယဲဝဲယဲနီၤ သုကဘဲးတလၢ သုဆိကမိၣ်ထီတလၢ ကဲ ဝဲ ယဲလိၤ ဝဲ ယဲလိၤ ဝဲ ဝဲ အံၤ ဒ်တဂၤဒီး ဒ်တဂၤဒီး ကဲ ယဲလိၤ ဝဲ ယဲလိၤ ယဲလိၤ အံၤ ဒ်တဂၤဒီး တဂၤဒီး ကိးကဲလၢနၢ်န့ၣ် ကိးဒီးဂ့ၢ်န့ၣ် မၤဟဲကွၢ်ဒီး တၢ်န့ၣ်အီၣ်တၢ်ညၣ်ဝဲလဲၣ် ကဲ ဝဲ ယဲလိၤ ဝဲ ယဲလိၤ ဝဲ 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 ပကဘၣ်ကိးယၤဒီး ဝဲ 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 3 dollar ဝဲ White, yellow, white, white. Ready? Yellow, white, yellow, yellow. လၢကလၢနန့ၣ် Ready? လၢညါဒီး One, two, three, yellow. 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 White. Yellow. White. White. Yellow. White. Yellow. White. White. နလံ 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 ဟဲဆူ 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 Okay, thank you, Tiroda. That's picture. လၢယဟီ that's picture. Okay, one more time, one more time, one more time. Go. Keep going. Over, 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 over. Keep going. ဘၣ်လီၤ ဘီယၤ ကပ့ၤမဲာ်သၣ်လီၤ ကတီၢ်တၢ်ဖိဒီဒူၣ် Okay, go. Go. လဲၤဘၣ်နၤ တီၢ် တီၢ်လီၤဝဲန့ၣ် တီၢ်လီၤ လၢပလၢတၢ်ပျၢ် ကလီၤပူၤ No, one time no hug, one time only hug. Okay. You hit the one time, you hit the ball, okay? You take money. You hit the ball, cannot take. Two time cannot, okay? Other one. Hey, you hit other one time, only hit the ball, you take money. Hey, sorry, no. Sorry, no. No. Okay. I want to everybody okay, okay? One hit the one time only. Hit the ball, you get money. No hit the ball, cannot. Okay? Everyone follow the law, okay? Go. ဟဲလံ, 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 ဟဲလံ. Oh, no. Yeah. No winner, okay? No money, this one, no money. Okay? You know that? No winner. Okay, go. Don't talk anything, don't talk anything, okay? ဟဲဒီးလံတဂၤ, ဟဲဒီးလံ. Go, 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 go. ဟဲဒီးလံတဂၤ, ဟဲဒီးလံတဂၤ. Okay, sorry, okay. လၢန့ၣ်အမိၢ်ခိးနံၤဒီး, လၢန့ၣ်အမိၢ်ခိးနံၤ. Follow the line, okay? လၢလၢပှၢ်မုာ်လီၤ တၢ်လီၢ်ကီၢ်ချၢ, ဟဲအီၤတဘၣ်သး, ပှၤမ့ၢ်အိးထီၣ်တၢ်ခွဲးတၢ်ယာ်လၢကီၢ်ချၢန့ၣ် ဟဲအီၤ တကမၣ်ဘၣ်. ဟဲလံ ဟဲဒီးလံ ဟဲလံ ဟဲလံ. Don't open the eye, okay? Okay, okay, okay. No. Over, okay, you go here. Hey, you go here, no? လၢဂၤတဲ go, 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 go. Okay. You cannot go, okay? Go play, go play, go play another game. Another game, another game. Go play another game. Go. ခီပကွၢ်, ဝဲလၢနမဲာ်အူခုၣ်ပၢ် တမုၢ်တကိးသ့ၣ်ဧၢ, ဝဲလၢဒ်ဖးန့ၢ်ဒၣ်, အမ့ၢ်အိးလီၤကီၢ်ချၢန့ၣ် တၢ်ခွဲးတၢ်ယာ်မ့ၢ်အိၣ်န့ၣ် ဟဲအီၤ, တကမၣ်ဘၣ်, ဝဲဖးန့ၢ်ဒီး မုာ်လီၤ မုၢ်ဟါမုၢ်လီၤ. လၢဆူအံၤ ဟဲလံ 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 ဟဲလံ, လၢတပျၢ်လဲၣ် ကတဲဒၣ်မူဘဲလီၤဒီး တမုၢ်တကိးဧၢ, ထံၣ်လီၤနၤလၢခံဒီး ကမၤကတဲဒၣ်မူဘဲလီၤတမုၢ်တကိးဧၢ, Say hi, bye bye. မၤကတဲဒၣ်မူဘဲလီၤနီၤ တမုၢ်တကိးဧၢ, ထံၣ်လိာ်ပှၤလၢခံဒီး မူဒ်အါတလၢလံဒီး ထံၣ်လိာ်သးလၢခံဒီး Bye bye. ဖိတခဲဘၣ် ကနၤက့ၤဘၣ်ဂူလီၤသးသမူအံၤလီၤ. နမူဒါတဲပှဲၤလံ ဘၣ်ဝဲဖံတနီၤ ဖုတနီၤခံဂၤလီၤ. ယမါသ့ၣ်တဲယၤ နမ့ၢ်ကွၢ် နမ့ၢ်